နံၤလၢအဂ့ၤ နံၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, အဝဲ ယဆိကမိၣ်သးလၢယကတဲအါထီၣ်ဘၣ်ဃးဒီးဘုဘ့ၣ်ဘုသးအတဲ 700 အဂ့ၢ်အကျိၤတစဲးဖိကဒီးနီၤ, ဘၣ်မနုၤအဃိသတးလဲၣ်န့ၣ်ဒီး ပကတဲတ့ၢ်မးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် လၢညါန့ၣ် ယဆိကမိၣ်လၢ အကမ့ၢ်ဝဲဒၣ်တၢ်ကစီၣ် လၢပှၤမၤတၢ်ကစီၣ်ဖိအမံၤအသၣ်တဒိၣ်ဘၣ်သ့ၣ်တဖၣ်ပာ်ဖျါထီၣ်ဝဲဒၣ်တၢ်လီၤအသးနီၤ, ဘၣ်ဆၣ်သနာ်က့ ဘုသးအတဲ 700 အကစီၣ်အံၤန့ၣ် ခဲခါအံၤန့ၣ် နီၤ တလၢဘျါဘၢဖးယံၤဖးထီလံ တၢ်ကစီၣ်ယိၤလၢအမံၤဒိၣ်မံၤဟူသ့ၣ်တဖၣ်န့ၣ် post လီၤဝဲဒၣ် တဲလီၤဝဲဒၣ် နီၤ ဝ့ၤဖးသကိး ပဲာ်ထံနီၤဖးသကိးဝဲဒၣ် ပြးပြးပြးကလး ဘၣ်ဃးဒီးဘုဘ့ၣ်ဘုသး အတဲ 700 သ့ၣ်တဖၣ်အံၤအဂ့ၢ်အကျိၤန့ၣ်လီၤ. အဃိသတးဒီးန့ၣ်ဒီး တနံၤညါအံၤ လဲၤဟံးန့ၢ်ကဒီးဝဲဒၣ်လၢယိၤအ page အိၣ်တခါ ကိးဝဲဒၣ်မံၤလၢ สื่อเถื่อน နီၤ สื่อเถื่อน န့ၣ် ကွဲးလီၤဝဲဒၣ် တၢ်ဂ့ၢ်တခါအံၤန့ၣ် ဖဲအပူၤကွံာ် 2 နၣ်ရံၣ်လီၤ. ခဲခါအံၤလၢယိၤကီၢ်န့ၣ် 11 နၣ်ရံၣ်မံးနံး 20 နီၤ မုၢ်ဘူးကထူၣ်လံ. အဃိသတးဒီး အတၢ်န့ၣ်ကကွဲးဒၣ်ဘၣ်ဖဲ 9 နၣ်ရံၣ် ကပိာ်ကပၤတစဲးဖိ နီၤ တၢ်ကွဲးအခိၣ်တီတဲဝဲဒၣ်လၢ เบื้องหน้าเบื้องหลัง ยุทธปัจจัยกองน้ำ ณ ริมแม่น้ำสาละวิน နီၤ တဲဝဲဒၣ် တၢ်ဂ့ၢ်တၢ်ကျိၤ နီၤ တၢ်အိၣ်သးသ့ၣ်တဖၣ် လၢအမဲာ်ညါဒီးအလီၢ်ခံ ဘၣ်ဃးဒီးတၢ်အီၣ်တၢ်အီတပူန့ၣ် နီၤ တပူန့ၣ် ဖဲဃိၣ်လိာ်ကျိနံၤအဂ့ၢ် နီၤ အဝဲဒၣ်ဒုးအိၣ်ထီၣ်ဝဲဒၣ် အတၢ်ကွဲးအခိၣ်တီဒ်န့ၣ် ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ နီၤ တဲဝဲဒၣ် တနံၤညါအံၤန့ၣ် နီၤ ဘုသးအတဲ 700 နီၤ ဒီးတၢ်အီၣ်အဂုၤအဂၤသ့ၣ်တဖၣ် နီၤ ဒ်အမ့ၢ်သိ နီၤ ဒီးအဂုၤအဂၤသ့ၣ်တဖၣ်န့ၣ် တဲဝဲဒၣ်တၢ်အီၣ်တၢ်အီတပူန့ၣ် အိၣ်ဒံးဒၣ်တၢ်ဖဲ သီၣ်လဲၤထၣ်ချံသန့ နီၤ ဖဲ อำเภอสบเมย แม่ฮ่องสอน အတၢ်ပၢန့ၣ်လီၤ. တၢ်သံကွၢ်တဲဝဲဒၣ် သံကွၢ်ဝဲဒၣ်ဘၣ်မတၤဒ်လဲၣ် နီၤ တၢ်အီၣ်တၢ်အီသ့ၣ်တဖၣ်အံၤန့ၣ် ပှၤတလဲၤကၠီၤဃီၤန့ၢ်ပယီၤသုးဘၣ်လဲၣ်. အဝဲန့ၣ်တၢ်သံကွၢ်ညီညီဖိလီၤ. ဘၣ်မနုၤဃိသတးလဲၣ် ပှၤတလဲၤကၠီၤန့ၢ်ပယီၤသုးဘၣ်လဲၣ်. ပယီၤသုးအတၢ်လီၢ်န့ၣ်အိၣ်ဖဲ တဲဝဲဒၣ်ထံကျိကၢၢ်ခိၣ်န့ၣ်လီၤ. နီၤ ထံကျိကၢၢ်ခိၣ်န့ၣ်လီၤ. နီၤ ထဲလၢနလဲၤခီဃီၤအဝဲဒၣ် ဃိၣ်လိာ်ကျိတဘိန့ၣ်လီၤ. ဝံၤဘျီန့ၣ်ဒီးတုၤလၢပယီၤတၢ်လီၢ်လီၤ. တၢ်အီၣ်တၢ်အီသ့ၣ်တဖၣ်န့ၣ် လဲၤတုၤလီၤ တဲဝဲဒၣ်. နီၤ အဝဲန့ၣ်တၢ်သံကွၢ်ဘၣ်မတၤဒ်လဲၣ် တၢ်ညီကၣ်က့ၤတဘၢအံၤညါအံၤ ပှၤလဲၤတီပှၤလဲၤကၠီၤတဘူၣ်နီတဂၤဘၣ် တၢ်စံးဆၢ နီၤ ယိၤတဲဝဲဒၣ် คำตอบคือ ไม่ใช่ง่ายขนาดนั้น ยิ่งในวันที่กองทัพภาคที่ 3 ออกมาปฏิเสธว่าไม่ได้สนับสนุนส่งเสบียงให้ทหารพม่า ทำให้ยุทธปัจจัยกองใหญ่นี้ถูกล็อก နီၤ တဲဝဲဒၣ်တၢ်စံးဆၢန့ၣ် တမ့ၢ်တၢ်လၢအညီဘၣ်, နီၤ တမ့ၢ်တၢ်လၢအညီဒ်သိးဒီးပဆိကမိၣ်ဘၣ်, နီၤ လီၤဆီဒၣ်တၢ်ဖဲအပူၤကွံာ် ယိၤအသုးခိၣ်ဖးဒိၣ်တဂၤ အိၣ်ဝဲဒၣ်တၢ်လီၢ်ပကိးဝဲဒၣ်လၢ แม่ทัพภาคที่ 3 အဝဲဟဲကတိၤလီၤတၢ်သမၢဝဲဒၣ်လၢ ပတဆီၣ်ထွဲပယီၤသုး နီၤ လၢတၢ်အီၣ်တၢ်အီနီတဘျီဘၣ် တဲဝဲဒၣ်. ခီဖျိလၢသုးခိၣ်တဂၤအံၤအတၢ်ကတိၤတထံၣ်ဃီန့ၣ် တဲဝဲဒၣ်မၤသးဒ်သိးဒီး အဝဲဒၣ်တၢ်သဲထီၣ်ဝဲဒၣ်ထူၣ်လၢတပျၢ်ဃီ နီၤ တၢ်အီၣ်တၢ်အီတပူန့ၣ် ဘၣ်တၢ်လီၤကးတပျၢ်ဃီ direct တထံၣ်ဃီလီၤ. နီၤ ခီဖျိလၢပယီၤ ဝံသးစူၤ ခီဖျိလၢယိၤသုးခိၣ်တဂၤတဲဝဲဒၣ်လၢ ပတဆှၢပတဆီၣ်ထွဲပယီၤသုးဘၣ်ဃးဒီးတၢ်အီၣ်တၢ်အီနီတဘျီဘၣ်န့ၣ် အတၢ်ကတိၤတထံၣ်အံၤန့ၣ်လီၤ. တဲဝဲဒၣ်ကဲထီၣ်က့ၤဝဲဒၣ်သီခွဲးလၢခွဲးတံၢ် လီၤဃာ်ဝဲဒၣ်ဘုဘ့ၣ်ဘုသး ဒီတပူန့ၣ်လၢအိၣ်ဃာ်ဝဲဒၣ်ဖဲဃိၣ်လီၤနံၤန့ၣ် တပျၢ်ဃီန့ၣ်လီၤ. တဲဝဲဒၣ် တၢ်ဂ့ၢ်တၢ်ကျိၤ ယိၤတဲဝဲဒၣ်လၢ เบื้องหลัง တချုးလၢကကဲထီၣ်တၢ်ကစီၣ်ဒံးဘၣ်န့ၣ် တၢ်ဂ့ၢ်တၢ်ကျိၤတခါအံၤန့ၣ် အိၣ်ဒီးအဂ့ၢ်အကျိၤနၤဧၢ, အိၣ်ဒီးအဂ့ၢ်အကျိၤ တဲဝဲဒၣ်လၢတၢ်ဆှၢထီၣ်ဆှၢလီၤဘုဘ့ၣ်ဘုသးတဘျီညါအံၤ စးထီၣ်အသး တဲဝဲဒၣ်ဒ်အံၤ လၢယိၤကီၢ်တၢ်ဘံၣ်တၢ်ဘၢယိၤသုးသ့ၣ်တဖၣ်န့ၣ် အဝဲဒၣ် contact လီၤဝဲဒၣ်သးဒီးကီၢ်သူလ့ၤ ကွဲးဝဲဒၣ်လိၤလိၤလီၤ လၢယိၤကျိာ် တဲဝဲဒၣ် ได้ประสานไปยังกองกำลังกะเหรี่ยง KNU เพื่อขออนุญาตผ่านพื้นที่ ซึ่งเป็นเขตดูแลของกองพลที่ 5 KNU ဖဲန့ၣ်အခါန့ၣ် တဲဝဲဒၣ်ယိၤဘံၣ်ဘၢယိၤသုးသ့ၣ်တဖၣ်န့ၣ်ဒီး ဃ့ဝဲဒၣ်ခွဲးလၢကီၢ်သူလ့ၤ တဲဝဲဒၣ်လၢ ကလဲၤ အခီပညီန့ၣ် ကဘၣ်လဲၤဝဲဒၣ်ဖဲသုးက့ 5 အတၢ်လီၢ်အတၢ်ပၢ, သုးက့ 5 အတၢ်လီၢ်တၢ်ပၢအဃိသတးဒီးန့ၣ် ပဃ့သုအခွဲးန့ၣ်လီၤ. ဒီးကွဲးက့ၤဝဲဒီးဝဲဒၣ်ဒ်အံၤ, တဲဝဲဒၣ်လၢညါန့ၣ် ဃိၣ်လီၤကျိတဘိအံၤန့ၣ် လၢအယွၤလီၤ ခီဖျိဘၣ်ဝဲဒၣ်ကညီအကီၢ်စဲၣ်ပူၤန့ၣ် ဒီတကျိၤဒီတတိၤန့ၣ် မ့ၢ်ဝဲဒၣ်ကီၢ်သူလ့ၤ အတၢ်ပၢတၢ်ပြးဖီလာ်ခဲလၢာ်ခဲဆ့လီၤ. ဘၣ်ဆၣ်သနာ်က့န့ၣ် တဲဝဲဒၣ်လၢခံဘျီန့ၣ် ပယီၤသုးသ့ၣ်တဖၣ်န့ၣ် ဟဲထီၣ်ဝဲဒၣ်တဘျီတစဲး, ဟဲဟံးန့ၢ်ဝဲဒၣ်တၢ်လီၢ်တဘျီတစဲး, တဘျီတစဲး, ဒီးဖဲပှၤမၤ NCA အဆၢကတီၢ်ခါန့ၣ် ပဟဲထီၣ် ဟဲထီၣ် ဟဲထီၣ်ဝဲဒၣ်ခါခါအံၤန့ၣ် တဲဝဲဒၣ် ပယီၤသုးအတၢ်လီၢ်သ့ၣ်တဖၣ်န့ၣ် လၢသုးက့ယဲၢ်အတၢ်ပၢပူၤန့ၣ် အိၣ်ဝဲဒၣ်အတီၤ 70 လံ. မ့ၢ်တုၤလဲၣ်တမ့ၢ်တုၤလဲၣ်တဲတဘၣ်ဘၣ်, ယဲဒၣ်ယတအိၣ်ဒီး record ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤဘၣ်. ဘၣ်ဆၣ်သနာ်က့ဒီး အဝဲဒၣ် page တခါအံၤကွဲးဝဲဒၣ်ဒ်န့ၣ်, လၢသုးက့ယဲၢ်အတၢ်ပၢပူၤန့ၣ် ပယီၤသုးဟဲဆီလီၤသးအတီၤ 70 လံ. ဒီးလီၤလီၤဆီဆီထဲလၢဃိၣ်လီၤကျိနံၤန့ၣ် တဲဝဲဒၣ် ပယီၤသုးအတၢ်လီၢ်န့ၣ် အိၣ်ဝဲဒၣ်တုၤလၢ 14 တီၤညါ. ပယီၤသုးတၢ်လီၢ်န့ၣ်အိၣ် 14 တီၤညါ အဃိသတးဒီး တဲဝဲဒၣ်ပယီၤသုးအတၢ်လီၢ်သ့ၣ်တဖၣ်န့ၣ် အအိၣ်တၢ်န့ၣ် တၢ်ကွၢ်ကံကွၢ်ကၢ်ယဲနၤ တဲဝဲဒၣ်. အကွၢ်ကၢ်ဒ်လဲၣ်န့ၣ် အဟဲသူၣ်လီၤသးအတၢ်လီၢ်သ့ၣ်တဖၣ်န့ၣ် တဲဝဲမၤသးဒ်သိးဒီးအိၣ်ဝဲဒၣ်လၢ ကီၢ်သူလ့ၤအဟုးလၢ်ပူၤ, အိၣ်လၢဟုးလၢ်ပူၤ, ယိၤတဲဝဲဒၣ် เหมือนอยู่ในวงล้อมของ KNU ဒ်သိးဒီးအိၣ်ဝဲဒၣ်လၢကီၢ်သူလ့ၤအဟုးလၢ်ပူၤ, တၢ်လီၢ်တဘျုးတီၤညါပယီၤသုးအတၢ်လီၢ်န့ၣ် လၢခ့ဒိၣ်လၢပှၢ်ပူၤန့ၣ် အဃိသတးဒီး တဲဝဲဒၣ်တၢ်လၢသုးက့ယဲၢ်အတၢ်လီၢ်န့ၣ် ယိၤတဂၤအတၢ်ကွဲးတဲဝဲဒၣ် မ့ၢ်တၢ်လီၢ်လၢအဂၢၢ်အကျၢၤကတၢၢ် လၢကီၢ်သူလ့ၤအတၢ်ပၢပူၤခဲလၢာ်အကျါန့ၣ်လီၤ. တဲဝဲဒၣ်ဒ်န့ၣ်. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ ဖဲလၢပယီၤသုးသ့ၣ်တဖၣ်န့ၣ် ဟံးဆူၣ်ဝဲဒၣ်တၢ်စိတၢ်ကမီၤ မ့ၢ်အီၤလဲၣ်ဒီးအလၢာ်သ့ၣ်တဖၣ်န့ၣ် ဟံးဆူၣ်ဝဲဒၣ်တၢ်စိတၢ်ကမီၤ မၤဒၢးမၤလီၤ မၤပျံၤမၤဖုး မၤသံပှၤဒူဖိသဝီဖိ နီၢ်ဟုၣ်ကွံာ်ပှၤသူၣ်ပှၤပှ့ၤ ပှၤကဖုပှၤကလ့ပှၤကမီၤ ဝံၤဘျီန့ၣ်ဒီး ဟးတမျးအီၣ်က့ၤဝဲဒၣ်အဆူးအဆၣ်သ့ၣ်တဖၣ်န့ၣ် တုၤမ့ၢ်လၢတၢ်ဆူၣ်ထီၣ်တၢ်ကၠီၤထီၣ်ဝံၤဘျီန့ၣ်ဒီး တၢ်ကစီၣ်န့ၣ်ကွဲးဝဲဒၣ်လၢတဲဝဲဒၣ် ပှၤအိၣ်လၢခူပူၤဝ့ၢ်ပူၤသ့ၣ်တဖၣ်န့ၣ် ပျံၤတၢ်ဟဲထီၣ်စံၣ်ဝဲဒၣ်လၢကီၢ်သူလ့ၤအတၢ်ပၢပူၤန့ၣ်လီၤ. ဒီးဖဲန့ၣ်ဝံၤအလီၢ်ခံန့ၣ် တဲဝဲဒၣ် ယိၤတဲဝဲ ขณะเดียวกัน ได้มีการปิดเส้นทางลำเลียงเสบียงของทหารพม่าทั้งหมด ဖဲန့ၣ်တဆၢကတီၢ်ခါန့ၣ် တဲဝဲဒၣ်ကီၢ်သူလ့ၤန့ၣ် ပံးဃာ်ဝဲဒၣ်ပယီၤသုးအတၢ်အီၣ်အကျိၤအကျဲသ့ၣ်တဖၣ်ခဲလၢာ်ခဲဆ့ မ့ၢ်ဘၣ်ကွၢ်လၢကလံၤစိးတကပၤန့ၣ် တၢ်အီၣ်တၢ်အီန့ၣ် ပယီၤတၢ်အီၣ်န့ၣ် ကဟဲနုာ်လီၤလၢသုးက့ယဲၢ်ကသ့အဂီၢ်န့ၣ် ကဘၣ်ဟဲဝဲဒၣ်လၢလွဲၢ်ကီၢ် တဲဝဲဒၣ် လၢကရံၣ်နံၤအတၢ်ပၢ တညီစ့ၢ်ကီးဘၣ် တဲဝဲဒၣ်လၢန့ၣ်တကပၤန့ၣ် အိၣ်စ့ၢ်ကီးဒီးကရံၣ်နံၤ ဝံၤဘျီန့ၣ် တဲဝဲဒၣ်လၢခိသူခိၣ်တကပၤသနာ်က့ မ့ၢ်ဟဲလီၤလၢဖၣ်ပူၣ် ဟဲလီၤလၢဖၣ်ပူၣ်ဒီးကဘၣ်ဟဲခီဝဲဒၣ်လၢရၤမတံတကပၤသနာ်က့ ကဘၣ်ဟဲကၠီၤဝဲဒၣ်တုၤလၢသူမှဲကျိ လၢသူမှဲနံၤတကပၤဒီး တဲဝဲအိၣ်ကဒီးဒီးကီၢ်သူလ့ၤသုးက့နွံအတၢ်ပၢစ့ၢ်ကီး ဝံၤဘျီန့ၣ် တဲဝဲဒၣ်ကီၢ်သူလ့ၤန့ၣ် ခါခါအံၤန့ၣ် တဲဝဲဒၣ်မၤသးဒ်သိးဒၣ်အဝဲဒၣ်ဘံးဝဲဒၣ်ပယီၤန့ၣ်နီၤ ဘံးဖျိးကွံာ်ဝဲဒၣ်ပယီၤန့ၣ် သုတအိၣ်ဝဲဒၣ်လၢဃိၣ်လီၤနံၤ အတၢ်ပၢဃိၣ်လီၤထံကျိနံၤန့ၣ် နီတဂၤလၢၤတဂ့ၤ အဆွံတဒုမးပာ်တ့ၢ်လၢၤတဂ့ၤ တဲဝဲဒၣ် လၢပတၢ်လီၢ်တၢ်ကျဲန့ၣ် ကီၢ်သူလ့ၤဘံးဃာ်ဝဲဒၣ်ပယီၤသ့ၣ်တဖၣ်န့ၣ် ဝံၤဘျီန့ၣ် ပံးဃာ်ဝဲဒၣ် ပတုာ်ဃာ်ဝဲဒၣ်ပယီၤအတၢ်အီၣ်တၢ်အီကျဲသ့ၣ်တဖၣ်န့ၣ် အဃိသတး တဲဝဲဒၣ်မုၢ်မဆါတနံၤအံၤ ပယီၤသုးသ့ၣ်တဖၣ်န့ၣ် ဘၣ်ကိၢ်ဘၣ်ဂီၤဒိၣ်မးလီၤ လၢတအီၣ်ဘၣ်မ့ၤတအီၣ်ဘၣ်ထံဘၣ်န့ၣ် တုၤမ့ၢ်လၢတဲဝဲဒၣ် အဝဲဒၣ်ပယီၤကိးပသူကိးပတီၤထီၣ်ဘျီန့ၣ် ဘၣ်သးအီၣ်မ့ၤ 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 ဖဲန့ၣ်ဝံၤအလီၢ်ခံန့ၣ် တဲဝဲဒၣ် ပယီၤအသုးခိၣ်နာ်က့န့ၣ် ပှၤနၢ်ဟူဂီၤအပျဲၢ်သ့ၣ်တဖၣ်န့ၣ် ကိးပသူကိးပတီၤ တနံၤညါအံၤတဲတၢ်ကဖးထီလံနၤ ဘၣ်ဆၣ်နာ်က့ယကတဲဒံးအကတၢၢ်လီၤ နၢ်ဟူဝဲဒၣ်အပျဲၢ်ဘီၣ်သ့ၣ်တဖၣ်န့ၣ် ကိးပသူကိးပတီၤဝံၤဘျီန့ၣ်ဒီး အဝဲဒၣ် ပယီၤအသုးခိၣ်သ့ၣ်တဖၣ်န့ၣ် ဆဲးကျိး direct အီၤလၢယိၤအသုးခိၣ်အိၣ်တပျၢ်ဃီလီၤ. ဆဲးကျိး direct လၢယိၤသုးခိၣ်အိၣ် ဝံၤဘျီန့ၣ် လၢယိၤသုးခိၣ်တကပၤန့ၣ် လီၤဆီဒၣ်တၢ်လၢအအိၣ်လၢဖၣ်နၢၤ လၢကလံၤစိးတကပၤန့ၣ် အဝဲ contact ဝဲဒၣ် direct ဒီးကီၢ်သူလ့ၤစ့ၢ်ကီး contact direct ဒၣ်ဒီးကီၢ်သူလ့ၤ ဒ်သိးဒီးတဲဝဲဒၣ် မ်ကအိးထီၣ်ကျဲ ကျဲဖဲဃိၣ်လီၤအကျိပူၤန့ၣ် ဒ်သိးဒီးကကၠီၤန့ၢ်ပယီၤတၢ်အီၣ်တၢ်အီသ့ၣ်တဖၣ် ကန့ၢ်ဝဲဒၣ်အဂီၢ်န့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ်တၢ်တဲသကိးလိာ်သးယိာ် ဒီးကီၢ်သူလ့ၤ တၢ်တဘျီန့ၣ် တဲဝဲဒၣ်ယိာ် တဲဝဲဒၣ်လၢ การเจรจาต่อรองเป็นไปอย่างเข้มข้น တၢ်ကတိၤသကိးလိာ်သးန့ၣ် တဲဝဲဒၣ်မ့မ့ၢ်တၢ်တမံၤမံၤန့ၣ် မ့မ့ၢ်ပှၤကျဲကျီၢ်တၢ်နုၢ်ထံန့ၣ် ပှၤဆွံလီၤဝဲတၢ်နုၢ်ထံအါတုၤလၢပံၤညီၣ်ကလာ်န့ၣ် တဲဝဲဒၣ် တဲတခံတဲသကိးတၢ်န့ၣ် ဝံၤဘျီန့ၣ် ယိၤန့ၣ်မၤပျံၤဝဲဒၣ်ကီၢ်သူလ့ၤတထံၣ် တဲဝဲဒၣ်ဒ်အံၤ ယိၤမၤပျံၤကီၢ်သူလ့ၤတဲဝဲဒၣ် နမ့ၢ်တဟ့ၣ်ပှၤတၢ်ပျဲလၢပကလဲၤဆှၢတၢ်အီၣ်တဘျီညါအံၤဘၣ်န့ၣ် ပဝဲဒၣ်သနာ်က့ တဲဝဲဒၣ် ပတဟ့ၣ်နၤတၢ်ပျဲ လၢနကလဲၤဆှၢနုာ်ဃီၤနတၢ်အီၣ်တၢ်အီလၢနတၢ်လီၢ်တၢ်ကျဲတပၤစ့ၢ်ကီးဘၣ်. အဝဲန့ၣ်ယိၤသုးတၢ်ကတိၤ တဲပျံၤ ဒီးယိၤတဲဝဲဒၣ်လၢ ยื่นคำขาด အံၤ ယတဲပျးနၤထဲထဲအံၤလီၤ တူၢ်လိာ်သ့ဧါ ကကန့ၣ်မ့ၢ်နီၤ ယိၤသုးန့ၣ်တဲဝဲဒၣ်ဒ်န့ၣ် ဝံၤဘျီန့ၣ် တဲဝဲဒၣ်လၢကီၢ်သူလ့ၤတကပၤဃီန့ၣ်ဒီး မ့မ့ၢ်တၢ်တမံၤမံၤဃီန့ၣ်ဒီး မၤသးပှၤဒိဘၣ်ခိၣ်ထံက့ၤနၤ အဃိသတးကီၢ်သူလ့ၤတကပၤန့ၣ်ဒီး ယိၤတဲဝဲဒၣ် จึง บิ๊ก KNU จึงแสดงท่าทีรอมชอม တၢ်လၢ รอมชอม န့ၣ် အခီပညီ OK လီၤကပုာ်တစဲးဖိ လၢကီၢ်သူလ့ၤတကပၤန့ၣ် လီၤကပုာ်တစဲးဖိ ဒီးဃ့ဝဲဒၣ်တၢ်ခွဲးတၢ်ယာ်တဲဝဲဒၣ် လါမးရှး အသီ 20 ဟ့ၣ်ပှၤတၢ်ဆၢကတီၢ်တနံၤ ဒ်သိးဒီးပကတၢၣ်ပီၣ်တၢၣ်ပီသကိးလိာ်ပသး ဘၣ်ဃးဒီးပယီၤဘုဘ့ၣ်ဘုသးတခါအံၤအဂ့ၢ်ကျိၤန့ၣ်လီၤ. အဝဲန့ၣ်နီၤ တချုးလၢတၢ်ကစီၣ်ကကဲထီၣ်ဒံးဘၣ်တၢ်မၤအသးနီၤ ယတဲပၠးဒီပုၢ်ဒီဝဲၢ်သ့ၣ်တဖၣ်န့ၣ် ကီၢ်သူလ့ၤဃ့ဝဲဒၣ်တၢ်ဆၢကတီၢ်တနံၤ ဘၣ်မနုၤအဃိသတးလဲၣ် တဲဝဲဒၣ်ခါခါအံၤန့ၣ် ကီၢ်သူလ့ၤအသုးသ့ၣ်တဖၣ်လၢ အိၣ်လၢဃိၣ်လီၤကျိနံၤသ့ၣ်တဖၣ်န့ၣ် ခါခါအံၤန့ၣ် ဟဲသုးဘူးထီၣ်အသးလၢပယီၤအတၢ်လီၢ် ဒီးတီတီဝဲပယီၤအဂ့ၤအနးဒ့ခံတလဲၤလဲၤလီၤ တဲဝဲဒၣ်တၢ်လီၢ်တဘျုးတီၤညါ အဃိသတးဒီးန့ၣ် တဲဝဲဒၣ် ဒ်ယိၤ အဝဲဒၣ်တယာ်ဝဲဒၣ်အသိး ကီၢ်သူလ့ၤမ့ၢ်ဟ့ၣ်အီၤခွဲးန့ၣ် လါမးရှး 21 သီန့ၣ် ခီပညီဖဲမဟါတနံၤန့ၣ် တၢ်အီၣ်တၢ်အီသ့ၣ်တဖၣ်န့ၣ် ကဘၣ်တၢ်ဆှၢအီၤဒီးကဘၣ်လဲၤတုၤဝဲဒၣ် လၢပယီၤသုးသ့ၣ်တဖၣ်န့ၣ် အစုပူၤန့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ် ခီဖျိလၢယိၤသုးခိၣ်သ့ၣ်တဖၣ် မ့ၢ်ပှၤလၢအသူၣ်ကိၢ်သးကိၢ် ဘၣ်ယိၣ်ဝဲဒၣ်လၢတၢ်ဆှၢဘုဘ့ၣ်ဘုသးတဘျီညါအံၤန့ၣ် ကဟးထီၣ်ဘၣ်ဖုးလၢတၢ်ချၢ ကကဲထီၣ်ဘၣ်ဖုး တၢ်ဂ့ၢ်လၢပှၤအါဒံအါဂၤကသ့ၣ်ညါဘၣ်ဖုးဝဲ အဃိသတးဒီးန့ၣ် တဲဝဲဒၣ်ဟ့ၣ်လီၤဝဲဒၣ်တၢ်ကလုၢ်ကိးတအူကလး နီၢ်လၢတဲဝဲဒၣ်ဟံးန့ၢ်ပယီၤတၢ်အီၣ်တၢ်အီသ့ၣ်တဖၣ်န့ၣ် နီၢ်လဲၤဆှၢကွံာ်အီၤ လၢသီၣ်လဲၤထၣ်တက့ၢ်. အခီပညီန့ၣ် ဟဲလီၤဝဲဒၣ်ကျဲလၢ ယိၤတဲဒၣ် วิ่งเลาะถนนเลียบแม่น้ำเมย ဒီးတၢ်ကျဲ ဒီးတၢ်အိၣ်ဝဲကျဲတဘိဃီန့ၣ် နီၢ်ကျဲဖးဒိၣ်နီၣ်ဂံၢ် 1 ဝးယဲၢ်န့ၣ် ဘၣ်ဟဲလီၤကျဲတဘိန့ၣ်လီၤ. စးထီၣ်ဟးဝဲဒၣ်ဖဲဂီၤခီ 7 နၣ်ရံၣ် မုၢ်ဂီၤခီဖဲလါထီၣ်အသီ 20 န့ၣ်လီၤ. တဲတကိးတၢ်တဝံၤဒံးဘၣ်, တဲတကိးတၢ်တဝံၤဒံးဘၣ်, ကီၢ်သူလ့ၤန့ၣ် ကဟ့ၣ်အီၤတၢ်စံးဆၢဖဲမဟါတနံၤ, ယိၤန့ၣ်စးထီၣ်လၢအသီ 20 လၢတဟါတနံၤလံ ဟဲဆှၢတၢ်အီၣ်လၢဂီၤခီ 7 နၣ်ရံၣ် ဖဲအသီ 20 န့ၣ်လီၤ. တၢ်ကစီၣ်တခါန့ၣ် ကွဲးဝဲဒၣ်ဒ်န့ၣ်, ဒီးတဲဝဲဒၣ် တုၤမ့ၢ်လၢတၢ်အီၣ်တၢ်အီဒီပူၤဖးဒိၣ်ဟုသးတဲ 700 ဒီးတၢ်အီၣ်တၢ်အီသ့ၣ်တဖၣ် လဲၤတုၤဖဲဃိၣ်လီၤကျိနံၤဝံၤအလီၢ်ခံဘျီန့ၣ်, တနံၤညါထီတကဲးဖိဝံသးစူၤကနၣ်ဒံးကတၢၢ်နီၤ ဒီပုၢ်ဒီဝဲၢ် ဆီၣ်တလၢကယံာ်တၢ်တဂ့ၤအီၤ ကွၢ်ဒံးအကတၢၢ်နီၤ ဒ်သိးဒီးသုကနၢ်ပၢၢ်ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တၢ်ကျိၤတခါအံၤ, တုၤမ့ၢ်လၢတၢ်အီၣ်ဒီပူၤတပူၤပူၤထီၣ်ယွဲလီၤတပူၤန့ၣ် လဲၤတုၤဝဲဒၣ်ဖဲဃိၣ်လီၤကျိနံၤဘျီန့ၣ် လဲၤတုၤဖဲန့ၣ်ဘျီန့ၣ် တၢ်ကစီၣ်ကွဲးဝဲဒၣ်လၢ ပှၤသဝီဖိတဂၤမးတဲဝဲဒၣ် တီန့ၢ်ပယီၤသ့ၣ်တဖၣ်န့ၣ် အတၢ်အီၣ်တၢ်အီတဘူၣ်ဘၣ်. ယိၤသူတၢ်ကတိၤတဲဝဲဒၣ်လၢ ไม่มีเรือของชาวบ้านลำไหน กล้าที่จะขนข้ามฟากไปยังฐานพม่า လဲၤဆှၢတဘူၣ်နီတဂၤဘၣ် တဲဝဲဒၣ် ပှၤသဝီဖိလၢအနီၣ်ချံဖဲန့ၣ်သ့ၣ်တဖၣ်န့ၣ် နငါပှ့ၤဒိၣ်ထဲလဲၣ်ထဲလဲၣ်ဂ့ၤ လဲၤဆှၢတဘူၣ်ဘၣ် တဲဝဲဒၣ်. ဘၣ်မနုၤအဃိသတးလဲၣ်န့ၣ် လဲၤဆှၢတဘူၣ်ဘၣ်န့ၣ် တၢ်ကစီၣ်န့ၣ်ကွဲးကဒီးဝဲဒၣ်လၢခီဖျိလၢ ကီၢ်သူလ့ၤတဟ့ၣ်တၢ်ပျဲဒံးဘၣ်အဃိသတးဒီးန့ၣ်လီၤ တဲဝဲဒၣ်. ကီၢ်သူလ့ၤတဟ့ၣ်တၢ်ပျဲဒံးဘၣ်ဒီး ပှၤနီၣ်ချံတဖၣ်သ့ၣ်ညါဝဲဒၣ်ဒီး ကီၢ်သူလ့ၤမ့ၢ်တဟ့ၣ်တၢ်ပျဲဘၣ်မၤတဂ့ၤ လဲၤတဘူၣ်ဘၣ်. ပှၤနီၣ်ချံတဖၣ်န့ၣ် ဘၣ်ယိၣ်လၢအကစၢ်တၢ်ဘံၣ်တၢ်ဘၢအဂီၢ်စ့ၢ်ကီး တဲဝဲဒၣ်. အဃိသတးဒီးန့ၣ် တၢ်ကစီၣ်န့ၣ် တဲဝဲဒၣ် စးထီၣ်မၢလၢ အဝဲဒၣ် တၢ်တဟးဃီဃီလဲၣ် ဟဲကၠီၤဘုဘ့ၣ်ဘုသးတုၤ ဖဲလါထီၣ်အသီ 20 ဖဲမုၢ်ဃ့ၢ်လီၤမုၢ်ဟါလီၤ ဟဲတုၤဝဲဒၣ်ဖဲန့ၣ်ဘျီန့ၣ် ပ ကတဲတ့ၢ်မးလၢ ခီနီၤ จนกระทั่ง အဝဲဒၣ်တၢ်အီၣ်တၢ်အီန့ၣ် တုၤမ့ၢ်လၢအလဲၤတုၤဖဲန့ၣ်ဘျီန့ၣ် နီၢ်ခီဖျိလၢကီၢ်သူလ့ၤတဟ့ၣ်တၢ်ပျဲဒံးဘၣ်န့ၣ် တၢ်အီၣ်တၢ်အီသ့ၣ်တဖၣ်န့ၣ် ဘၣ်ကတးထီဃာ်အသး နီၢ်ဖဲ ဃိၣ်လီၤကျိနံၤဒံးဒၣ်တၢ်န့ၣ်လီၤ. ဒီးဝံၤဘျီန့ၣ် တဲဝဲဒၣ်တၢ်ဂ့ၢ်တခါအံၤ စးထီၣ်သီၣ်ဒိၣ်ထီၣ်ဒိၣ်ထီၣ်ရုၢ်ရုၢ် ခီဖျိလၢပှၤကူဖိ ပှၤသဝီဖိ ပှၤကူဖိ ပှၤကညီဖိသ့ၣ်တဖၣ်န့ၣ် ထံၣ်ဝဲဒၣ် နီၢ်လဲၤဒိတၢ်ဂီၤ ဒီးသ့ၣ်ညါထွဲဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ဟူထီၣ်ဝဲဒၣ်လၢယိၤသုးဖးဒိၣ်တဂၤအနၢ်ပူၤတဘျီကဒီး နီၢ်အံၤတမ့ၢ်လၢ แม่ทัพภาคที่ 3 လၢၤဘၣ်. တၢ်တခါအံၤန့ၣ် လၢကိးဝဲဒၣ်ယိၤသုးအတၢ်လီၢ် กองกำลังนเรศวร กองกำลังนเรศวร အနၢ်ပူၤ ဝံၤဘျီန့ၣ် နီၢ်အဝဲဒၣ်ဟဲထီၣ်ဆၢတဲာ်တဲတၢ်ထံဂီၤလီၤ. နီၢ်သမၢဝဲဒၣ်ခဲလၢာ်ခဲဆ့ နီၢ်သမၢဝဲဒၣ်ခဲလၢာ်ခဲဆ့ တဲဝဲဒၣ်လၢပဝဲဒၣ် แม่ทัพภาคที่ 3 န့ၣ် နီၢ်ပတဆီၣ်ထွဲမၤစၢၤဘၣ်ဃး တၢ်အီၣ်တၢ်အီဆူပယီၤအသုးသ့ၣ်တဖၣ်န့ၣ် နီတဘျီဘၣ်. အဝဲန့ၣ်နီၢ် กองแม่ทัพภาคที่ 3 တဲဝဲဒၣ်ကန့ၣ်က့ၤဝံၤဘျီန့ၣ် กองกำลังนเรศวร ဒီးတဲဝဲဒၣ်ကန့ၣ်က့ၤ နီၢ်တဲဝဲဒၣ်လၢပတဆီၣ်ထွဲမၤစၢၤပယီၤလၢတၢ်အီၣ်တၢ်အီနီတဘျီဘၣ်. နီၢ် အဃိသတးဒီးတဆီၣ်ထွဲဘၣ် တဆီၣ်ထွဲဘၣ် ခီဖျိလၢနတဆီၣ်ထွဲဘၣ်အဃိ မၤသးဒ်သိးဒီးဘုဘ့ၣ်ဘုသးသ့ၣ်တဖၣ်န့ၣ် အကစူၤအကစၢ်တအိၣ်လၢၤဘၣ်ခါခါအံၤ အလဲၤတုၤဝဲဒၣ်ဖဲထံကျိနံၤဘျီန့ၣ် တၢ်ကလးထံဂီၤန့ၣ်ဒီး ယိၤဒီးတဲဝဲဒၣ်တမ့ၢ်သးဆှၢ ဒီးတမ့ၢ်ယိၤဆှၢဒီးမတၤတဂၤတၢ်လီၤ. တိခိၣ်ဒီးပှၤတဲလၢပယီၤသုးတၢ် ပယီၤသုးတဟဲဟံးအီၣ်ကွံာ်ဝဲတဘူၣ်လၢၤ တပျၢ်ညါန့ၣ်တဒၣ် အဘုသးဂၤဒီးကတၢ်ဃာ်ဝဲဒၣ်အသးဖဲဃိၣ်လီၤကျိနံၤန့ၣ် မ့တမ့ၢ်ပှၤတၢ်နီတဂၤဘၣ်ဒီးဝံၤလီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်လၢ တနံၤညါအံၤ အခီပညီတဂီၤညါအံၤနီၤ ကီၢ်သူလ့ၤန့ၣ် ဆှၢလီၤဝဲဒၣ်အချံတဘျုးဘ့ၣ်ညါ ဟဲကွၢ်ဟုၣ်ကွၢ်စူၤတၢ် ဖဲပှၤပာ်ဘုဘ့ၣ်ဘုသးလီၢ်သ့ၣ်တဖၣ် မ့ၢ်ချံသ့ၣ်တဖၣ်န့ၣ် အတၢ်ဟူးတၢ်ဂဲၤအိၣ်စ့ၢ်ကီးဧါ တဲဝဲဒၣ်ဒ်န့ၣ် နီၤ တကးဒံးဘၣ် နီၤ အဝဲဒၣ်ဖဲအပူၤကွံာ်ကီၢ်သူလ့ၤထုးထီၣ်စ့ၢ်ကီးဝဲဒၣ်လံာ် နီၤ လၢ တအဲၣ် နီၤ တဟ့ၣ်တၢ်ပျဲလၢကဘၣ်ဆှၢဃီၤန့ၢ်ပယီၤသုးအတၢ်အီၣ်ဘၣ်. မ့မ့ၢ်လၢယိၤသုးတကပၤဃီန့ၣ်ဒီး ပကတဲတ့ၢ်မးလၢခါခါအံၤ အသုဝဲသ့ၣ်တဖၣ်န့ၣ် သးအုးဝဲဒၣ်လၢအမဲာ်ကဆှး နီၤ ဘၣ်ထွဲဘၣ်ဃးလိာ်သးဒီးဘုသးအတဲ 700 သ့ၣ်တဖၣ်အဂ့ၢ်အကျိၤန့ၣ် အဃိသတးဒီးန့ၣ် ဘုသးအတဲ 700 န့ၣ် ဘၣ်တၢ်လီၤတံၢ်ဃာ်အီၤဖဲ အဝဲဒၣ် ဃိၣ်လီၤကျိထံကျိနံၤန့ၣ်လီၤ. ကလဲၤဆှၢန့ၢ်ပယီၤ လဲၤဆှၢတသ့လၢၤဘၣ်. နမ့ၢ်လဲၤဆှၢဘၣ်ဖုးတပှၢ်ကတၢၢ်န့ၣ် တၢ်ခးလိာ်သးကဘၣ်ကဲထီၣ်တီတီ တဲဝဲဒၣ်ဒ်န့ၣ်. ဝံၤဘျီန့ၣ် ကက့ၤကၠီၤခိၣ်ခံကဒါက့ၤလၢမၠၣ်ဝတံၤဒီး အတညီစ့ၢ်ကီးဘၣ် တဲဝဲဒၣ်နဟဲတီန့ၣ် ကီလံ နက့ၤတီကဒါက့ၤဒီးကီဒိကးစဲးဒီး အဃိသတးဒီး တဲဝဲဒၣ်တၢ်ဂ့ၢ်တၢ်ကျိၤတခါအံၤန့ၣ် တိခိၣ်န့ၣ် ဟဲဆှၢကစုဝဲဒၣ် ဟဲဆှၢကစုဝဲဒၣ်ဖဲ အသီ 20 ဂီၤခီ 7 နၣ်ရံၣ်န့ၣ် ပကတဲတ့ၢ်မးလၢဖဲန့ၣ်ခါန့ၣ် ပမ့ၢ်တဲလၢတၢ်ကတိၤလၢာ်လၢာ်န့ၣ် မၤသးဒ်သိးဒီးတၢ်ခံး တမ့ၢ်လၢမုၢ်နၤခီတၢ်ခံးတမ့ၢ်ဘၣ် အခီပညီအတကပီၤဒံးဘၣ် အဃိသတးဒီးပှၤတသ့ၣ်ညါဝဲဒၣ်ဘၣ်. ဘၣ်ဆၣ်သနာ်က့ခါခါအံၤန့ၣ် တၢ်ဂ့ၢ်တခါအံၤန့ၣ် ဒ်သိးဒီးပှၤလ့လီၤဝဲဒၣ်ဒီးဒၣ်မံ ကပီၤခရၢကလါလံ. အဃိသတးဒီးနဟူးဝးတသ့လၢၤဘၣ်ခါခါအံၤန့ၣ် ပှၤထံၣ်ပှၤသ့ၣ်ညါဟီၣ်ခိၣ်ဒီတဖျၢၣ်ညါလံ. အဃိသတးဒီးန့ၣ် တဲဝဲဒၣ် ယိၤကွဲးတၢ်ကတိၤလၢအကတၢၢ်န့ၣ် တဲဝဲဒၣ်လၢ จึงน่าสนใจว่าแล้วอนาคตข้าวและยุทธปัจจัยกองนี้จะเป็นอย่างไร တဲဝဲဒၣ်မ့မ့ၢ်ဒ်န့ၣ်ခီန့ၣ် ဒီးတဲဝဲဒၣ် ဘုသးတပူၤန့ၣ် အခီပညီဘုသးအတဲ 700 ဒီးတၢ်အီၣ်တၢ်အီသ့ၣ်တဖၣ်န့ၣ် တၢ်အီၣ်တၢ်အီတပူၤန့ၣ် အကလဲၤအကက့ၤက့ၤသးဒ်လဲၣ်တခီလဲၣ်. တၢ်တခါအံၤယဲဒၣ်ဒီးယတသ့ၣ်ညါက့ၤဘၣ်. ပယီၤတဟဲဟံးအီၣ်တဘူၣ်လၢၤဘၣ်. ယိၤဒီးကလဲၤဆှၢန့ၢ် ပယီၤဒီးလဲၤဆှၢတဘူၣ်လၢၤဘၣ်. ကီၢ်သူလ့ၤဟ့ၣ်လီၤဃာ်တၢ်ကလုၢ်လံထၢၣ် မ့ၢ်ဟဲန့ၣ်ဒုး အဝဲဒၣ် နဟဲမ့ၢ်ဘူၣ်ဟဲကန့ၣ်မ့ၢ်နီၤ, မ့ၢ်သံမ့ၢ်ဘၣ်ဒိဘၣ်ထံး မ့ၢ်လီၤမုၢ်လီၤမၢ်ဒုး တပၣ်ဃုာ်ဒီးပှၤဘၣ်. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ် တၢ်ဂ့ၢ်တခါ နီၤလၢအဟူထီၣ်သါလီၤတကတၢၢ်ဒံးဘၣ် လၢယိၤတၢ်ကစီၣ်န့ၣ် အဝဲဒၣ်ဟဲတဲလီၤပဲာ်ထံနီၤဖးဝဲဒၣ်န့ၣ် လွဲၢ်ဖးယံာ်ဖးထီလံ ယိၤတၢ်ကစီၣ်တဘျုးခါညါ တဲဝဲဒၣ်လၢခဲခါအံၤ ပယီၤသ့ၣ်တဖၣ်န့ၣ် အၢသံ အဃိသတးဒီး ပှၤတအဲၣ်လၢ ကီၢ်မုၢ်နုာ်သ့ၣ်တဖၣ်န့ၣ် တအဲၣ်လၢပှၤကဘၣ်ရ့ပယီၤ လၢအအၢသီတဖုအံၤ နီတပူၤနီတဂၤဘၣ်. အဃိသတးဒီးန့ၣ် ခဲခါအံၤန့ၣ် ယိၤန့ၣ် ဘၣ်သးလဲၤမၤဘၣ်ထွဲဘၣ်ဃးလိာ်သးဒီးပှၤအၢပှၤသီတဖုအံၤ ခဲခါအံၤန့ၣ် ပယီၤန့ၣ် ပှၤ sanction အီၤ ပှၤ boycott အီၤ ပှၤပတုာ်ကွံာ်အမုၢ်ကျိၤဝဲၤကွာ်အတၢ် ကျိၣ်စ့သ့ၣ်တဖၣ် အတၢ်ဟဲနုာ်အကျိၤအကျဲသ့ၣ်တဖၣ်န့ၣ် ခဲလၢာ်ခဲဆ့, ဘၣ်ဆၣ်ဒီးယိၤတဲဝဲဒၣ် နလဲၤဆဲးလဲၣ်နသး နဘၣ်သးလဲၤမၤစၢၤပယီၤနီၤ, ပှၤမ့ၢ် sanction ပှၤမ့ၢ် boycott ကဒါက့ၤနထံနကီၢ်မးနီၤ, တၢ်ကိၢ်တၢ်ဂီၤကလီၤဘၣ်လၢယိၤပှၤထံဖိကီၢ်ဖိစ့ၢ်ကီးလီၤ. တၢ်လၢတၢ်နၢအုၣ်န့ၣ် လဲၤမၤဘူးတဂ့ၤ, ပှၤဂၤတအဲၣ်ဘၣ် ပှၤဂၤတကွံဘၣ် ပှၤလီၤသးဘၣ်အၢဒ်န့ၣ်န့ၣ် ပှၤတရ့ဝဲနီတဂၤဘၣ် အိၣ်နၤ နကလဲၤရ့ဘၣ်မတၤဒုလဲၣ် တဲဝဲဒၣ်. တၢ်တခါမံးနံး 20 လံ, မၤကတၢၢ်ဆိပယဲၢ်ထဲအံၤလီၤ ဒီပုၢ်ဝဲၢ်သ့ၣ်, မ့ၢ်တဲကလဲၤန့ၣ်မံးနံး 30 ဒံး, တၢ်ဘျုးလီၤ ထဲအံၤလီၤ.